တဟါညါအံၤ ပကစးထီၣ်ဝဲဒၣ်ခရံာ်ဖျဲးလီၤ. ဝဲ San Diego အဝဲသုးက့သးပှၢ် သူၣ်ဘီၣ်သးစၢ်သ့ၣ်တဖၣ် ဟဲမၤသကိးတၢ် ဟဲကတဲာ်ကတီၤပာ်စၢၤသးတၢ် ဘၣ်ယဲၢ်နၣ်ရံၣ်တခီန့ၣ် ပကစးလီၤလီၤ. အဝံပတၢ်အိၣ်ဖှိၣ်သရၣ်မုၣ် တဲဒၣ်ဘီခံဘီမး သရၣ်မုၣ်. Hello, Merry Christmas. တဟါညါန့ၣ်ကစးလီၤ. တဟါညါအံၤန့ၣ် ပကမၤခရံာ်အိၣ်ဖျဲၣ်တၢ်သူၣ်ဖှံသးညီမးနီၤ. တၢ်လီၢ်တၢ်လီၢ်ဖဲလဲၣ် သရၣ်မုၣ်. တၢ်လီၢ်လၢ San Diego ကညီဘျၢထံခရံာ်ဖိတၢ်အိၣ်ဖှိၣ် 6060 ပဆၢနီၣ်ဂံၢ်န့ၣ်. တၢ်လၢလီၤ. အခဲပကတဲာ်ကတီၤတၢ်မး ဝဲဒၣ်ဟဲထီၣ်အံၤ ဃဲဃဲဃဲအံၤ ပှၤသူၣ်ဘီၣ်သးစၢ်ဟဲကတဲာ်ကတီၤဘၣ်စၢၤသးတၢ်ဟ့ၣ် ဟဲလံ ပှၤသူၣ်ဘီၣ်သးစၢ်ဟဲကၠီၣ်တၢ်ဘိၣ်. Okay, သရၣ်တဟါညါန့ၣ် အိၣ်ဒီးတၢ်ရဲၣ်တၢ်ကျဲၤယါလဲၣ်. တဟါညါယၤန့ၣ် အိၣ်ဒၣ် ခရံာ်အိၣ်ဖျဲၣ်တၢ်တူၢ်လိာ်ပူၤဒီး တၢ်ထါညါဒ်နီၤ, ဒ်ညီနုၢ်အသိးဘၣ်. တၢ်လီၢ်တၢ်လီၢ်, တၢ်လီၢ်ဝဲ San Diego Karen Baptist Church လီၤ. မ့ၢ်နၤဒ်ဆိကမိၣ်ပှၤတနီၤနီၤ ပှၤအါဂၤဒ်ကသ့ၣ်ညါမး, နက့ဘျီဘျီဘၣ်ယကွၢ်တလီၤတံၢ်ခဲလၢာ်ဘၣ်, တဘျီဘျီခးဆူၣ်သူ တဘျီဘျီခးဆူၣ်ဝါလီၤ. အဝဲဝဲ original လီၤ. Original မ့ၢ်မ့ၢ်မ့ၢ် ယၤလၢတၢ်ပျီဒ် မ့ၢ်သူလီၤဒ်မၤတဘၣ်စ့ၢ်ကီးဘၣ်. မ့ၢ်ဧါ, ဟးလီၤသီသီကါသူဝဲ, မ့ၢ် original ဒ်အိၣ်ဒံးလီၤ. မ့ၢ်မ့ၢ်မ့ၢ်, အဝဲဒၣ် 60 နတၢ်ဖးခိၣ်ဝါဖးလၢ်ဝါလၢာ်လီၤ. ပှၤတဲဒ်န့ၣ်, မ့ၢ်, ပှၤတဲဒ်န့ၣ်, ဖီခိၣ်ယီဖးယီဝါ, ဖးလၢ်ယီဖီခိၣ်ယီဝါလၢာ်စီ, မၤတဘၣ်ယဘၣ်, မ့ၢ်ဝါခဲလၢာ်ဒ်ကွၢ်ဂ့ၤလီၤ. ကတီၢ်ဘၣ်လၢကဘၣ်ဝါဝဲဒီးကဘၣ်ဝါဝဲလီၤ. မ့ၢ်ဝဲမ့ၢ်ဝဲ. Okay, တၢ်ဘျုးဒိၣ်မးနီၤ. နဟဲ Christmas အဝဲ, နဟဲ Christmas န့ၣ်, အဝဲ ဆူၣ်အဘုလံအဝဲ, အဝဲဆူၣ်အဘု, မ့ၢ်တဆူၣ်အဘုအမိၢ်အပၢ်အီၣ်ဘၣ်မ့ၤဘၣ်ပှဲၤဝံၤ, လဲၤညါန့ၣ်, အမိၢ်ဃီဂဲၤဖိ, အပၢ်ပၢ်ဃီ, ဘၣ်ပၢ်ဃီဘၣ်ဆူၣ်အဘု, အကဲတ့ဖိကိးဖိဒုးကွၢ်ဆိသုပှဲၤလီၤနီၤ. ခီကမၤမ့ၢ်က Christmas ဘၣ်, San Diego တၢ်အိၣ်ဖှိၣ်ဖိလဲၤလဲၤလီၤဝံၤ. ပှၤလၢအသူၣ်ဒူသးဒူပှၤ အကတၢၢ်လၢ 441. တမူၤလီၤကဲလၢၤဘၣ်. 441. ဆါပံဘၣ်လံ. Hello, hello. ခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် 379. ဘၣ်ကကွၢ် သၢဖျၢၣ်တဖျၢၣ်န့ၣ် 460. 413, okay. 413 နီၤ. သ့ၣ်တဖၣ်ဒီး ကကဲထီၣ်တၢ်ဂံၢ်တၢ်ဘါလၢပဂီၢ်န့ၣ် မ့ၢ်ပတၢ်ကလုၢ်ကညးနၤန့ၣ်လီၤ. ဒ်န့ၣ်အသိး စုဖိလၢကတဲာ်ကတီၤတၢ်အီၣ်တၢ်အီ ကဘၣ်ကွံာ်အသးတဖၣ်အသးခါဆူမဲာ်ညါ ကပှဲၤဒီးတၢ်ဂံၢ်တၢ်ဘါအဂီၢ် မ့ၢ်ပတၢ်ကလုၢ်ကညးနၤဆိၣ်ဂ့ၤက့ၤ ဟံၣ်ဖိဃီဖိန့ၣ်တက့ၢ်. လၢခရံာ်မံၤအဃိ ပဃ့နၤတၢ်အဲၣ်ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. ကဲ, သးဝံၣ်အီၤ ပာ်လီၤအီၤ.